Okay, ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနံၤညါဒုး ဖဲထံၣ်လိာ်ကဒီးသးလၢတၢ်ကစီၣ်လံနီၤ, တၢ်ကစီၣ်ကဒီးလံ, ဒီးမဟါတနံၤဒုးတပာ်လီၤဘၣ်တၢ်ကစီၣ်ဘၣ်မ့ၢ်နီၤ, ဘၣ်ဆၣ်သနာ်က့တနံၤညါအံၤ ဟဲပာ်န့ၢ်က့ၤဒီပုၢ်ဒီဝဲၢ်တၢ်ကစီၣ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအံၤန့ၣ်နီၤ, ကအိၣ်ဝဲဒၣ်တၢ်ကစီၣ်န့ၣ် ကအိၣ်ဝဲတခါတစဲး တခါတစဲး တခါခံခါသၢခါ ကအိၣ်ဝဲလွံၢ်ခါမ့ၢ်နီၤ. တၢ်ဂ့ၢ်တၢ်ကျိၤတၢတခါန့ၣ် ကဘၣ်ဃးဝဲဒၣ်ဒီးသုးကယဲၢ်ဟီၣ်ကဝီၤပူၤ မီၤစိရိၤအိၣ်ဒီးတၢ်ကတဲာ်ကတီၤသးဒိၣ်ဒိၣ်မုၢ်မုၢ်လၢ တၢ်ကဟးတၢၤလီၤဝဲဒၣ် drone မ့ၣ်ပိၢ်ဒီးကဘီယူၤမ့ၣ်ပိၢ် ဒီးဟးဆှၣ်ကွၢ်တၢ်လံနီၤ, ကတီၤထီၣ်သး, ဒီးတၢ်ကစီၣ်ခံခါတခါန့ၣ် ကဘၣ်ဃးဝဲဒၣ်လၢသုးက့တၢတကပၤသုးမီၤစိရိၤ တၢ်ခးလီၤကျိဖးဒိၣ်အဃိ ဘၣ်ဒိဝဲဒၣ်ကမျၢၢ်တဂၤ, ဒီးတၢ်ကစီၣ်သၢခါတခါန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤလၢသုးက့သၢတကပၤ ဖဲမဟါကဟီၣ်ခိၣ်ဃုာ်တၢ်ဂ့ၢ်တၢ်ကျိၤဒီး တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးအိၣ်ထီၣ်လၢကမျၢၢ်သ့ၣ်တဖၣ်အဖီခိၣ်လၢ အဝဲသုးက့သၢဟီၣ်ကဝီၤပူၤ ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ် ကရံၣ်နံၤ အဝဲသုးမုၢ်ဒိၣ်လၢမ့ၢ်ဝဲ KA Karenni Army ထီၣ်မၤန့ၢ်ဝဲဒၣ် ဝါမလၣ် မီၤစိရိၤအသုးကလၢၤ, သုးကလၢၤတဖျၢၣ်အံၤ ဘၣ်တၢ်ထီၣ်ခးဝဲဒၣ်ခဲလၢာ်ခဲဆ့န့ၣ် သၢဘျီ လွံၢ်ဘျီမးတၢ်မၤန့ၢ်ဝဲဒၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤ ဒီးဒီပုၢ်ဒီဝဲၢ်လၢကရံၣ်နံၤတကပၤ အဲၣ်ဒိးနၢ်ဟူဝဲတၢ်ဂ့ၢ်တၢ်ကျိၤစ့ၢ်ကီးဒီး ကတဲပၠးအဝဲသ့ၣ်မ့ၢ်နီၤ. ဒီးဘၣ်မနုၤဃိလဲၣ် လၢကရံၣ်နံၤတကပၤန့ၣ် ပကိးလၢကရံၣ်နံၤသနာ်က့န့ၣ် ကညီဖိဒီဒူၣ်လီၤဖဲန့ၣ် ကညီဖိယီၤ ကရံၣ်နံၤယီၤ အဝဲသ့ၣ်ကဲဃုာ်သုးတပူၤဃီလီၤမ့ၢ်နီၤ. အဃိန့ၣ် မ့ၢ်ဒၣ်ကညီဒ်သိးသိးလီၤ. တၢ်ထီၣ်မၤန့ၢ်မီၤစိရိၤသုးကလၢၤစ့ၢ်ကီးန့ၣ် မ့ၢ်စ့ၢ်ကီးပကညီတၢ်ဂံၢ်တၢ်ဘါလီၤ. Okay, ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတတီၤဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် မ့ၢ်ဝဲဒၣ်ဒ်အံၤနီၤ, တဲဝဲဒၣ် လၢ KNU KNLA သုးက့နီၣ်ဂံၢ်ယဲၢ် သုးမီၤစိရိၤကတဲာ်ကတီၤထီၣ်အသး ဒီးတဲဝဲဒၣ် သးလၢကဟဲတၢၤလီၤဝဲဒၣ် drone ဒီးမ့ၣ်ပိၢ်ဒိၣ်ဒိၣ်မုၢ်မုၢ်အဂီၢ်န့ၣ် ကတီၤထီၣ်အသးလီၤတံၢ်လံနီၤ. ခီပညီလၢအပူၤကွံာ်ဒ်တၢၤလီၤလဲၣ် ဘၣ်ဆၣ်သဝီညါဒုး အဝဲသ့ၣ်ဆှၣ်ကွၢ်တၢ်ယါကယါလီၤဖးဒိၣ်တၢ်လီၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU မုၢ်တြီၢ်ကီၢ်ရ့ၣ် ဘုသိၣ်ကီၢ်ဆၣ် KNLA သုးက့နီၣ်ဂံၢ်ယဲၢ်တၢ်ပၢဟီၣ်ကဝီၤ ဖၣ်ပူၣ်ဟီၣ်ကဝီၤ မီၤစိရိၤဒုးယၤဝဲၤလီၢ်သုးကလၢၤန့ၣ် ခီပညီဖၣ်ပူၣ် ဗျူဟာစခန်း န့ၣ်အိၣ်ဒံးမ့ၢ်နီၤ. သုးကလၢၤန့ၣ် လၢ KNU KNLA သုးက့ယဲၢ်ဟီၣ်ကဝီၤတၢ်လီၢ်အါတီၤ ဒ်သိးဒီးကလဲၤတၢၤလီၤဝဲ drone မ့ၣ်ပိၢ်ဒီး ကဘီယူၤသ့ၣ်တဖၣ်ဟးတၢၤလီၤမ့ၣ်ပိၢ် ကဘၣ်ဝဲအဂီၢ်န့ၣ် သုးမီၤစိရိၤတကပၤစးထီၣ်ကတဲာ်ကတီၤထီၣ်အသးလံန့ၣ် KNLA ဒုးယၤတၢ်မဲာ်ညါပှၤဟံးတၢ်ကစီၣ်စံးဝဲဒၣ်န့ၣ်လီၤ. သုးမီၤစိရိၤတကပၤစးထီၣ်ဝဲတၢ်ဟးဆှၣ်ကွၢ်တၢ်ဒီး drone ဒီးကဘီယူၤအါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဖဲအပူၤကွံာ် မီၤစိရိၤဒုးယၤသုးကလၢၤန့ၣ် ပျၢ်ထီၣ်ဝဲဒၣ် drone ဖဲဖၣ်ပူၣ်မီၤစိရိၤဒုးယၤသုးကလၢၤန့ၣ် ပျၢ်ထီၣ်ဝဲဒၣ် drone တဖၣ် ကိးမုၢ်နံၤဒဲးဒီး ဟးဆှၣ်ကွၢ်တၢ်န့ၣ်လီၤ. တဲဝဲဒၣ် ဒ်သိးဟးဃုကွၢ်ဝဲ KNU KNLA သုးတၢ်လီၢ်တဖၣ် လၢကသ့ၣ်ညါဝဲအဂီၢ်ဒီး ကတၢၤလီၤဝဲဒၣ် drone မ့ၣ်ပိၢ်ဒီးကဘီယူၤမ့ၣ်ပိၢ်ကဘၣ်ဝဲအဂီၢ်န့ၣ်လီၤ. KNU မုၢ်တြီၢ်ကီၢ်ရ့ၣ် ဘုသိၣ်ကီၢ်ဆၣ် KNLA သုးက့နီၣ်ဂံၢ်ယဲၢ်ဖၣ်ပူၣ် မီၤစိရိၤဒုးယၤဝဲၤလီၢ်သုးကလၢၤန့ၣ် သုးမီၤစိရိၤသုးဖိဒီးဟံၣ်ဖိဃီဖိအိၣ်ဖှိၣ်ဖဲန့ၣ် ကအိၣ်ဒံးဝဲဒၣ်ပှၤနီၣ်ဂံၢ် 700 ဘျဲၣ်ဃၣ်ဃၣ်န့ၣ် တၢ်ဃိထံအဖီခိၣ် KNLA ဒုးယၤတၢ်မဲာ်ညါပှၤဟ့ၣ်ကျၢၤတၢ်ကစီၣ်တဂၤစံးဝဲန့ၣ်လီၤ. တကပၤတခီ သုးမီၤစိရိၤဒုးယၤဝဲၤလီၢ်သုးကလၢၤအံၤ အသကိးတဖၣ်ဟဲတၢၤလီၤန့ၢ်အဝဲသ့ၣ်အတၢ်ဖိတၢ်လံၤ အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဟဲဝဲဒၣ်တနံၤတဘျီ ခံဘျီအိၣ်ဝဲဒီး တသီခံသီတဘျီအိၣ်ဝဲစ့ၢ်ကီးလီၤ. ဟဲဆှၢဝဲဒၣ် helicopter မ့ၢ်ဂ့ၤ, ဟဲတၢၤလီၤန့ၢ်ဝဲဒၣ်ဒီးကဘီယူၤ လၢအဝဲကၠီၤတၢ်ဖိတၢ်လံၤသ့ၣ်တဖၣ်မ့ၢ်ဂ့ၤ လၢသဒၢမုၢ်ခီပညီလ့ၤထံမ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဖၣ်ပူၣ်ဒုးယၤဝဲၤလီၢ်သုးကလၢၤအံၤ KNLA KNDO PDF သုးပာ်ဖှိၣ်တဖၣ်ဂုာ်ကျဲးစၢး လဲၤတၢၤလီၤဝဲဒီး drone မ့ၣ်ပိၢ်ဘၣ်ဆၣ်တၢ်တဘျီညါအံၤန့ၣ် drone တဖၣ်လဲၤယူၤခီဃီၤဝဲလၢ မီၤစိရိၤသုးကလၢၤအဖီခိၣ်တန့ၢ်ဝဲနီတစဲးလၢၤဘၣ်. ဒီး drone တဖၣ်လဲၤတုၤဖဲသုးကလၢၤကပိာ်ကပၤဒီးဃၣ်ကွံာ်အသးန့ၣ်လီၤန့ၣ် သုးမီၤစိရိၤတဖၣ်ဆီလီၤဃာ်ဝဲဒၣ် German ဝးဝးအါထီၣ်ဝဲဒၣ်ရ့ရ့န့ၣ် ဟီၣ်ကဝီၤ ပှၤဟံးတၢ်ကစီၣ်တပၤစ့ၢ်ကီးစံးဝဲဒၣ်န့ၣ်လီၤ. ခီပညီ drone လဲၤယူၤတန့ၢ်လၢၤဘၣ်တဘျီညါလၢအပူၤကွံာ်န့ၣ်န့ၣ် ခဲအံၤန့ၣ် လၢလဲၤဒီးဃၣ်ဒီးဘၣ်ဟးက့ၤလီၤယါန့ၣ်မ့ၢ်နီၤ, ဒီးမ့ၢ်လဲၤနုာ်လီၤဒီးလီၤတဲာ်လီၤယါန့ၣ်, အဃိန့ၣ်ကဲထီၣ်တၢ်ကီဖးဒိၣ်မ့ၢ်နီၤ. အဃိတၢ်န့ၣ် အဝဲသ့ၣ်ဆီလီၤဝဲ German ဒီးပှၤနီၣ်ဂံၢ် 700 ဒုးဒီပုၢ်ဒီဝဲၢ်တကၢ်စ့ၢ်ကီးဘၣ်နီၤ, ထံၣ်လီၤခံဘၣ်ဘၣ်ဒုးနီၤ, ဒီးဖိဒီးလံၤဒီးဖိဒီးမါဘၣ်န့ၣ် အိၣ်ဖဲဒၣ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ် တၢ်ဟ့ၣ်ပလီၢ်တခါလၢသုးက့ယဲၢ်ဒီးကမျၢၢ်သ့ၣ်တဖၣ်အိၣ်ဆိးအလီၢ်မ့ၢ်ဂ့ၤန့ၣ် မ်သုကပလီၢ်သးအါထီၣ်မ့ၢ်နီၤ. တၢ်တခါဒုးမီၤစိရိၤဒုး ဒ်လဲၣ်ဒ်လဲၣ်အံၤဒုး တၢ်ပလီၢ်န့ၣ်ဂ့ၤန့ၢ်တၢ်အူလီၤမ့ၢ်နီၤ, အဝဲသ့ၣ်ကတဲာ်ကတီၤသးလၢဟးဆှၣ်ကွၢ်တၢ်ဒီး drone ဟံးအါထီၣ်ဟီၣ်ကဝီၤ, ဟီၣ်ခိၣ်ဂီၤသ့ၣ်တဖၣ်လၢဟးဃုကွၢ်တၢ်လီၢ်သ့ၣ်တဖၣ်လၢကတၢၢ်လီၤဝဲမ့ၣ်ပိၢ်ဒီး drone ဒီးမ့ၢ်တၢ်လူၢ်လီၤဝဲ ဝဲဒၣ်မ့ၣ်ပိၢ်လၢမ့ၣ်အူမ့ၣ်ပိၢ်ဘၣ်န့ၣ် လီၤပျံၤဒိၣ်မးဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်အဝဲန့ၣ်မ့ၢ်ဝဲဒၣ်လၢသုးက့ယဲၢ်တကပၤန့ၣ်လီၤ. ဒီးပကလဲၤကဒီးဝဲဒၣ်လၢသုးက့တၢတကပၤ ဒီပုၢ်ဒီဝဲၢ်မ့ၢ်နီၤ. သုးက့တၢတကပၤတၢ်ဂ့ၢ်တၢ်ကျိၤတၢ်ကစီၣ်အတဲဝဲဒၣ်ဒ်မ့ၢ်နီၤ, KNU KNLA သုးက့နီၣ်ဂံၢ်တၢ ကၠဲၣ်ထိၣ်ကီၢ်ဆၣ် သုးမီၤစိရိၤခးလီၤကျိဖးဒိၣ်အဃိ ဘၣ်ဒိဝဲဒၣ်ကမျၢၢ်တဂၤနီၤ. တၢ်ဂ့ၢ်န့ၣ်ဒ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် KNLA သုးက့နီၣ်ဂံၢ်တၢ တၢ်ပၢဟီၣ်ကဝီၤ သုးမီၤစိရိၤသုးကလၢၤလၢအိၣ်ဆီလီၤအသးဖဲ ကိးဒၣ်လၢဝီဝ့ၤ လၢကိးဒၣ်လဲၣ်ပၣ်ထ့ၣ်သဝီကပၤတၢ်လူၢ်ခိၣ်န့ၣ် ဆၢကတီၢ်ဖဲလါမးၡး 29 သီ 2025 ကဘၣ်ဝဲဒၣ်ဖဲ မုၢ်နၤယိၤ 10 နၣ်ရံၣ် 47 မံးနံး အဆၢကတီၢ်န့ၣ် သုးမီၤစိရိၤတဖၣ်ခးလီၤဝဲကျိဖးဒိၣ်တထံၣ် လီၤတဲာ်ဝဲဒၣ်လၢခယွဲသဝီပူၤဒီး ဘၣ်ဒိဝဲဒၣ်သဝီဖိလၢမ့ၢ်ဝဲအူစၣ်မၠဲ အသးနံၣ်အိၣ်ဝဲဒၣ် 70 နံၣ် ကျိဖးဒိၣ်က့ၤဖျိးဘၣ်ဝဲဒၣ်ဖဲအဖံဘၣ်ခိၣ်န့ၣ်လီၤ. တကးဒံးဘၣ် တဲဝဲဒၣ် ဆၢကတီၢ်ခဲအံၤဒၣ်လဲာ် သုးမီၤစိရိၤတဖၣ် ဟးတၢၤလီၤ drone မ့ၣ်ပိၢ် ဟးခးလီၤကျိဖးဒိၣ် လၢ KNU ဒူသထူၣ်ကီၢ်ရ့ၣ်အပူၤ KNLA သုးက့တၢဟီၣ်ကဝီၤပူၤ တၢ်လီၢ်ဒူသဝီသ့ၣ်တဖၣ် အိၣ်ဆိးအလီၢ်ဒီး ဒူသဝီပူၤ ကမျၢၢ်တၢ်ဖံးအီၣ်မၤအီၣ်အလီၢ် ဖံးအီၣ်မၤအီၣ်ကျိာ်သ့ၣ်တဖၣ်အလီၢ်အဃိ ကမျၢၢ်ဆၣ်ဖိကီၢ်ဖိ တၢ်မုၢ်တၢ်ဘိ တၢ်ဖံးအီၣ်မၤအီၣ်အကျိာ် ကရၢၢ်သ့ၣ်တဖၣ်ဟးအုၣ်ဟးဂီၤဝဲဒၣ်အါအါဂီၢ်ဂီၢ်ဒီး ကမျၢၢ်တဖၣ်စ့ၢ်ကီး တနီၤဘၣ်ကဲထီၣ်ပှၤဃ့ၢ်မှံဟးဖျိးဒီးသုးသဒၢအသးအိၣ်ထီၣ်ဝဲအါထီၣ်ဝဲဒၣ်ရုၢ်ရုၢ်အဂ့ၢ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်လၢသုးက့တကပၤစံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်နီၤ လၢသုးက့တၢဝဲန့ၣ် ဒီးပကလဲၤကဒီးက့ၤလၢသုးက့သၢတကပၤ ဘၣ်ဃးလၢဟီၣ်ခိၣ်ဃိးမဟါကတၢ်ဂ့ၢ်တၢ်ကျိၤမ့ၢ်နီၤ လၢပယီၤတပၤဒီးသံဒီဒူၣ်ဒီထၢလၢဝ့ၢ်ပူၤန့ၣ် ကအုကကဝါနီၤ အဝဲဆိၣ်တနီၤဆိၣ်ကအံၣ်တနီၤကအံၣ်လီၤ. ဘၣ်ဆၣ်သနာ်က့လၢပကညီတၢ်ပၢတပၤနီၤ တၢ်ကစီၣ်ခိၣ်တီတဲဝဲဒၣ်ဒ်အံၤ KNU KNLA သုးက့သၢဟီၣ်ကဝီၤပူၤ ဟီၣ်ခိၣ်ဃိးဖးဒိၣ်အဃိ ပှၤကမျၢၢ်သံတဂၤဒီးတၢ်ဟးဂူာ်ဟးဂီၤဟံၣ်ဃီလီၤပီအိၣ်ဝဲဒၣ်န့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ် KNLA သုးက့နီၣ်ဂံၢ်သၢ တၢ်ပၢဟီၣ်ကဝီၤနီၤ ဆၢကတီၢ်ဖဲလါမးၡး 28 သီ အကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 12 နၣ်ရံၣ် 45 မံးနံး ခီပညီမုၢ်ထူၣ်မုၢ်ဃ့ၢ်လီၤလံမ့ၢ်နီၤ 12 နၣ်ရံၣ် 45 မံးနံးအဆၢကတီၢ်န့ၣ် တၢ်ကဲထီၣ်သးလၢ န့ဆၢၣ်ဟီၣ်ခိၣ်ဃိးဖးဒိၣ် 7.7 Richter scale အံၤန့ၣ် မ့မ့ၢ်လၢတီၢ်ကံပီၣ်သဝီနီၤ ပြဲလီၤကျိအကၢၢ်ခိၣ်တၢ်လီၢ်တဖၣ်န့ၣ် ကၢၢ်လၤဝဲဒၣ်ဖးဒိၣ်အဃိ တၢ်ဂ့ၢ်အံၤအဃိ သဝီဖိလၢအမံၤမ့ၢ်ဝဲနီၢ်တူမးဒီးနီၢ်ငွေမြ အဟံၣ်လီၤတဲာ်ဝဲဒၣ်ဆူကၢၢ်ကွၢ်လၢ်လီၤပှီၢ်ဝဲဒၣ်န့ၣ်လီၤ. မ့မ့ၢ်လၢကိးဒၣ်လၢ အဝဲကံပ့ၤစူၣ်နီၤ ကိးဒၣ်လၢကံပ့ၤစူၣ်သဝီ သဝီဖိလၢအမံၤမ့ၢ်ဝဲဒၣ် မီၣ်ထၣ်လ့အူ တဂၤန့ၣ် သးနံၣ်အိၣ်ဝဲ 28 နံၣ် အဝဲအိၣ်ဒီးသးတၢ်ဆါ ခီဖျိဖဲဟီၣ်ခိၣ်ဃိးအခါ အဝဲအသးတၢ်ဆါထီၣ်ဝဲဒၣ်ဒီးလီၤဃံၢ်သံဝဲဒၣ်တဘျီဃီန့ၣ်လီၤ. မ့မ့ၢ်လၢကိးဒၣ်လၢ သ့ၣ်ယီၣ်တၢ်သဝီတခီဒ်န့ၣ် ကိးဒၣ်လၢ သ့ၣ်ယီၣ်တၢ်သဝီတခီဒ်န့ၣ် သဝီဖိလၢအမံၤမ့ၢ်ဝဲ စီၤမီၣ်စံး သးနံၣ်အိၣ် 56 နံၣ် ဟီၣ်ခိၣ်ဃိးဟံၣ်လီၤပှီၢ်တၢ်သူၣ်ထီၣ်တဖၣ်လီၤပှီၢ်ဘၣ်အီၤဒီး အဝဲဘၣ်ဒိဝဲဒၣ်နးနးန့ၣ်လီၤ. လၢၢ်ဒိၣ်လၢလၢၢ်ဒိၣ်ကီၢ်ဆၣ် သဝီဒ်အမ့ၢ်ဝဲဒၣ် ထိဝါစဲ ပဲသီ ကည့ကၠိ သဝီတဖၣ်ဒီး မ့မ့ၢ်လၢစီထံးကီၢ်ဆၣ်ပူၤ သဝီဒ်အမ့ၢ် ကိးဒၣ်လၢအ့က့လီၤ ကိးဒၣ်လၢအ့က့လး အ့က့လီၤ သဝီတဖၣ်အံၤ ခီဖျိဟီၣ်ခိၣ်ဃိးအဃိကမျၢၢ် တၢ်ဖံးအီၣ်မၤအီၣ်အလီၢ် စံာ်ပျီတဖၣ် ဟီၣ်ခိၣ်သ့ၣ်တဖၣ် အဲးထီၣ်အသးဒီးတဲာ်ထီၣ်ဝဲဒီး ထံကပံာ်ဘၣ်အၢတဖၣ် ထံထီၣ်ပၢၢ်တဖၣ်ဟဲထီၣ်ယွၤလီၤဝဲမၤဟးဂီၤဝဲဒၣ် တၢ်မုၢ်တၢ်ဘိအိၣ်ဝဲဒၣ်အဂ့ၢ်န့ၣ်လီၤ. စီထံးကီၢ်ဆၣ်ပူၤနီၤ ဝဲကၠိ ကိးဒၣ်လၢဝဲကၠိသဝီ ဟီၣ်ခိၣ်ဃိးအဃိသီခါဖၠၣ် ဒီးဃိၣ်တဖၣ်လီၤပှီၢ်ဝဲဒၣ် ဒီးတဲာ်ထီၣ်လီၤပှီၢ်ဟးဂီၤဝဲဒၣ်အိၣ်ဝဲဒၣ်အဂ့ၢ်န့ၣ်လီၤ. မ့မ့ၢ်လၢအဝဲသုးက့သၢ အဝဲန့ၣ်လၢကညီ တၢ်အိၣ်တၢ်ဆိးအလီၢ်တပၤမ့ၢ်နီၤ ဘၣ်ယၤသုးက့ခံနာ်က့သ့ၣ်န့ၣ် ဖးန့ၢ်လီၤ. သနာ်က့တၢ်ကွဲးဖျါတအိၣ်ဒံးဘၣ် သုးက့ခံတပၤအံၤ သ့ၣ်ညါထွဲန့ၣ် အဝဲဒၣ်တၢ်ဘၣ်ယိၣ်ကၠိ ကဒီးလၢပှၤတ့ဘၣ်လၢတၢးနာ်က့မ့ၢ်နီၤ ဒီးအဝဲ ဟီၣ်ခိၣ်ဃိးလီၤကၢၢ်အဝဲလၤသးဟးဂီၤအိၣ်ယံၤ လီၤဒုဒီးကမျၢၢ်ဟံၣ်နာ်က့ လီၤပှီၢ်အိၣ်စ့ၢ်ကီးလီၤမ့ၢ်နီၤ လၢသုးက့ခံတပၤန့ၣ်မ့ၢ်နီၤ အဝဲလၢသုးက့ခံတပၤန့ၣ် အဝဲဒၣ်ဘၣ်မနုၤလၢကစၢၢ်ကပၤ အဝဲတၢ်လူၢ်တၢ်တြီၤလၢဒီၣ်ဖးကူကီၢ်ဆၣ်ပၤတၢ်လူၢ်တၢ်တြီၤအါန့ၣ်မ့ၢ်နီၤ လၢကသးဒီးကၠံဟီၣ်ကဝီၤတပၤန့ၣ် ဘၣ်မနုၤအဃိလဲၣ် အဝဲဖဲန့ၣ်အါတက့ၢ်လၢပှၤခရံာ်ဖိ ဖဲန့ၣ်အဝဲပတဲသ့လီၤ အဝဲတၢ်သူၣ်ထီၣ်သ့ၣ်တဖၣ် တၢ်ဘၣ်ယိၣ်ကၠိသ့ၣ်တဖၣ်လၢအဒိၣ်သ့ၣ်တဖၣ်န့ၣ် အဝဲကဒီးတနီၤနီၤလီၤပှီၢ်တနီၤနီၤန့ၣ် လၢအလီၢ်လံၤယံၤသ့ၣ်တဖၣ်လၢကလီၤဝါကၠိ ကလီၤဝါတ့ဘၣ်ဝဲတနီၤန့ၣ်အီၤဒ်န့ၣ် အဝဲပကတဲလဲၣ် လီၤပှီၢ်ဒၣ်အိၣ်စ့ၢ်ကီးလီၤမ့ၢ်နီၤ ဒီးနၢ်ဟူစ့ၢ်ကီးလၢတၢ်ဘၣ်ဒိဘၣ်ထံးစ့ၢ်ကီးအိၣ်ဝဲစ့ၢ်ကီးလီၤမ့ၢ်နီၤ သနာ်က့မ့မ့ၢ်လၢသုးက့ခံလၢတီအူလၢဝ့ၢ်ပူၤတပၤဒီး တၢ်သံတၢ်ပှၢ်ဒုးအိၣ်စ့ၢ်ကီးဒီဒူၣ်ဒီထၢလီၤ ဖဲန့ၣ် ဖၠၣ်န့ၣ်လီၤပှီၢ်လီၤပှီၢ်အိၣ်လီၤမ့ၢ်နီၤ လၢဟီၣ်ခိၣ်န့ၣ်ဆှၢတၢ်ကဲထီၣ်သးတခါအံၤမ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသၢခါတဲဘၣ်ဒီပုၢ်ဒီဝဲၢ်ဝံၤလံ ဒီးပကလဲၤကဒီးဝဲလၢကရ့ၣ်နံၤတၢ်ကစီၣ် နီၣ် ကရံၣ်နံၤတၢ်ကစီၣ်ဒီးဒီပုၢ်ဒီဝဲၢ်သ့ၣ်တဖၣ်လၢကဲကရံၣ်နံၤနီၣ် ပဖံးသကိးမၤသကိးအိၣ်ဒီးအဲၣ်ဒိးနၢ်ဟူဝဲစ့ၢ်ကီးမ့ၢ်နီၣ်. သနာ်က့တၢ်ကစီၣ်တၢ်ဂ့ၢ်တၢ်ကျိၤဒီး ပကဖးလၢပယီၤကျိာ် မ့ၢ်ဝံၤဒီးကရှဲဘၣ်လၢကညီကျိာ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒ် ဘောလခဲမြို့နယ် နီၣ် ကိးဒၣ်လၢ ဝိမလတပ်စခန်းကို တိုက်ခိုက်သိမ်းပိုက်မှု စစ်သားလေးလောင်းနဲ့ ခဲယမ်းများ သိမ်းဆည်းရရှိ တော်လှန်ရေးတပ်ဖွဲ့တစ်ဦးက တော်လှန်ရေးတပ်ဖွဲ့တစ်ဦး ကျဆုံး နီၣ် တဲဝဲဒၣ်လၢ ဘီလခဲအဝ့ၢ် လၢဘီလခဲကီၢ်ဆၣ်ပူၤနီၣ် လၢကိးဒၣ်လၢဝါလ မီၤစိရိၤသုးကလၢၤန့ၣ် ဘၣ်တၢ်ထီၣ်မၤန့ၢ်ဝဲဒၣ်ဝံၤဒီး မီၤစိရိၤအသံကၠိၣ်န့ၣ် တၢ်ထံၣ်ဝဲဒၣ်လွံၢ်ဂၤ ဒီးလၢတၢ်ပၢၢ်ဆၢသုးပာ်ဖှိၣ်တကပၤန့ၣ် သံဝဲဒၣ်တဂၤန့ၣ်လီၤ. တဲဝဲဒၣ်ဒ်န့ၣ် တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒ်အံၤ ကရင်နီပြည် ဘောလခဲမြို့နယ် ဝါမလ စစ်ကောင်စီတပ်စခန်းကို တိုက်ခိုက်သိမ်းပိုက်ခဲ့ရာ စစ်တပ်ဘက်မှ တပ်သားအလောင်းလေးလောင်းနဲ့ လက်နက်ခဲယမ်းများ သိမ်းဆည်းရရှိခဲ့ပြီး တော်လှန်ရေးတပ်ဖွဲ့ဝင်တစ်ဦး ကျဆုံးခဲ့ကြောင်း KA စစ်ရေးချုပ် ဗိုလ်မှူးကြီး ဘုန်းနိုင်က ရန်ကုန်ခေတ်သစ်သတင်းဌာနသို့ ပြောကြားပါသည်. အဝဲခီပညီန့ၣ် အတဲပၠးဝဲဒၣ်လၢ ဝ့ၢ်တကူၣ် အဝဲတၢ်ကစီၣ်ဝဲၤလီၢ်တခါအံၤ ပာ်ဖျါထီၣ်ဝဲဒၣ်မ့ၢ်နီၣ်. တဲဝဲဒၣ်လၢကရံၣ်နံၤကီၢ်စဲၣ်အပူၤန့ၣ်နီၣ် တဲဝဲဒၣ်လၢမ့ၢ်ဝဲဒၣ်ဘီလခဲကီၢ်ဆၣ်ဖဲဖဲန့ၣ်မ့ၢ်နီၣ် လၢကိးဒၣ်လၢဝါမလ အဝဲမီၤစိရိၤဒုးယၤသုးကလၢၤအံၤန့ၣ် တဲဝဲဒၣ် ဘၣ်တၢ်ထီၣ်မၤန့ၢ်ဝဲအဆၢကတီၢ်ခါန့ၣ် တၢ်ထံၣ်န့ၢ်ဝဲဒၣ်မီၤစိရိၤအသုးန့ၣ် အသံဝဲဒၣ်အကၠိၣ်န့ၣ်အိၣ်လွံၢ်ကၠိၣ် ဒီးတၢ်မၤန့ၢ်ဃုာ်ဒီးတၢ်စုကဝဲၤဘျါအံၤသ့ၣ်တဖၣ်တဆံးတက့ၢ် ဒီးတကးဘၣ်မဲာ်ညါန့ၣ် လၢတၢ်ပၢၢ်ဆၢသုးကရူၢ်ပာ်ဖှိၣ်တကပၤန့ၣ် သံဝဲဒၣ်တဂၤစ့ၢ်ကီးန့ၣ်နီၣ် ကရံၣ်နံၤ Army နီၣ် ခီပညီ KA နီၣ် အဝဲသုးခိၣ်ကျၢၢ် အဝဲလၢမ့ၢ်ဝဲဒၣ် ဘိနဲနီၣ် အဝဲစံးဘၣ်ဝဲဒၣ် အဝဲဝ့ၢ်တကူၣ် တၢ်ကစီၣ်ဝဲၤလီၢ်န့ၣ်လီၤ. တဲဝဲဒၣ်ဒ်မ့ၢ်နီၣ် တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒ် မတ်လ 28 ရက်နေ့ နံနက် 6 နာရီအချိန် ဘောလခဲမြို့နယ် 9 မိုင်ခန့်အကွာ ဘောလခဲမြို့နယ် မြို့သစ်မြို့ အကြားရှိ စစ်ကောင်စီတပ်စခန်းကို ကရင်နီတော်လှန်ရေးပူးပေါင်းတပ်ဖွဲ့များက ဝင်ရောက်တိုက်ခိုက်ခဲ့ရာ အပြန်အလှန်ပစ်ခတ်တိုက်ပွဲ 2 နာရီခွဲအကြာမြင့်ခဲ့ကြောင်း လက်နက်ခဲယမ်းနည်းပါးလာမှုကြောင့် ကရင်နီတော်လှန်ရေးပူးပေါင်းတပ်ဖွဲ့ဝင်များက ပြန်လည်ဆုတ်ခွာခဲ့ရကြောင်း ထိုသို့ဆုတ်ခွာခဲ့ပြီးနောက် မတ်လ 30 ရက်နေ့တွင် ပြန်လည်ထိုးစစ်ဆင်ဝင်ရောက်စဉ် စစ်ကောင်စီတပ်သားများ စခန်းစွန့်ခွာသွားသည်ကို တွေ့ရှိရခြင်းဖြစ်ကြောင်း သိရှိရသည်. တဲဝဲဒၣ်ဒ်အံၤ ဆၢကတီၢ်ဖဲအပူၤကွံာ်လါမးၡး 28 သီ ဂီၤခီ 6 နၣ်ရံၣ်အဆၢကတီၢ်န့ၣ် ဖဲဘီလခဲအဝ့ၢ် ဒီးတဲဝဲဒၣ်နီၣ် အဝဲခွံမံလးအဝ့ၢ်အဘၢၣ်စၢၤန့ၣ် ဘီလခဲ ဒီးခွံမံလးအဝ့ၢ်အဘၢၣ်စၢၤဖဲန့ၣ် တဲဝဲမီၤစိရိၤသုးကလၢၤ လၢအအိၣ်ဆီလီၤသးအံၤန့ၣ် အဝဲပတၢ်သ့ၣ်ညါဘၣ်လၢကရံၣ်နံၤသုးပာ်ဖှိၣ်သ့ၣ်တဖၣ်နုာ်လီၤခးဝဲဒၣ်ဖဲန့ၣ်လီၤ. ဒီးတၢ်ခးလိာ်သးကဲထီၣ်ဝဲဒၣ်တၢ်ဒုးန့ၣ် ယံာ်ဝဲ 2 နၣ်ရံၣ်အတီၢ်ပူၤဝံၤလီၢ်ခံဒီး တုၤလၢမုၢ်ထူၣ်အဆၢကတီၢ်ဖဲ အဝဲလါမးၡး 28 သီတနံၤန့ၣ် ဖဲဟီၣ်ခိၣ်ဃုာ်တနံၤန့ၣ်ဧါဒီးနီၣ် တုၤလၢအဝဲဒၣ် အဝဲပကတဲလဲၣ် အဝဲတၢ် ခီပညီပှၤစးထီၣ်ခးလၢဂီၤခီ 6 နၣ်ရံၣ်ဒီးကဘၣ်ဝဲဒၣ်ဖဲ 6 နွံ 8 ဖဲန့ၣ်မ့ၢ်နီၣ် 8 နၣ်ရံၣ်ဆၢကတီၢ်ဖဲန့ၣ် ဒီးခီဖျိလၢတၢ်စုကဝဲၤကျိချံမျိာ်သၣ်သ့ၣ်တဖၣ်လီၤစှၤဝဲဒၣ်အဃိဒီး ကရံၣ်နံၤသုးပာ်ဖှိၣ်တကပၤန့ၣ် ဂုၤက့ၤအခံ ဒီးဂုၤက့ၤအခံဝံၤလီၢ်ခံန့ၣ် ဖဲလါမးၡးအသီ 30 တနံၤန့ၣ် အဝဲသ့ၣ် အဝဲကရံၣ်နံၤသုးပာ်ဖှိၣ်တကပၤန့ၣ် လဲၤထီၣ်ခးကဒီးဝဲတဝီ ထီၣ်ခးကဒီးဝဲတဝီအဆၢကတီၢ်ခါ သ့ၣ်ညါဝဲဒၣ်လၢမီၤစိရိၤသုးသ့ၣ်တဖၣ်န့ၣ် တဲဝဲဒၣ် အတအိၣ်လၢသုးကလၢၤပူၤလၢၤဘၣ် ပာ်တ့ၢ်က့ၤသုးကလၢၤဒီးစံၣ်ဖျိးဝဲဒၣ်ခဲလၢာ်န့ၣ်လီၤ တဲဝဲဒၣ် အဲ့ဒီ ဝါမလစခန်းကို သုံးခါလောက် ဝင်တိုက်ပြီးပြီ။ 2023 နဲ့ 2024 ခုနှစ်အတွင်းတုန်းက ဝင်တိုက်ပြီးပြီ။ မရဘူး။ မတ်လ 28 ရက်နေ့က မနက် 6 နာရီကနေ 8 နာရီခွဲလောက်အထိ အလုပ်လုပ်နေတဲ့အချိန်မှာ ပစ္စည်းအားနည်းလာတာပေါ့။ အဲဒါကြောင့် နည်းနည်းပြန်ဆုတ်ပြီးတော့ နားထားတယ်။ ပစ္စည်းတွေဖြည့် လူအင်အားခွဲလုပ်ရက်နဲ့ မတ်လ 29 ရက်နေ့က သူတို့ညကြီး ဆုတ်ခွာသွားကြတော့ ထင်ပါတယ်။ မတ်လ 30 ရက်နေ့မှာ ပြန်ပြီးတော့ ဝင်ရှင်းတော့ ရန်သူမရှိတော့ပါဘူး။ စခန်းထဲမှာ ပျောက်ကုန်ပြီ။ စခန်းထဲကနေ အလောင်းလေးလောင်းရတယ်။ ကျည်အမျိုးအစား နည်းနည်းပါးပါးရပါတယ်။ များတော့မများပါဘူး။ အဲဒီလောက်ပဲရတယ်ဟု KA စစ်ရေးချုပ် ဗိုလ်မှူး ဘုန်းနိုင်က ရန်ကုန်ခေတ်သစ်သတင်းဌာနကို ပြောကြားပါသည်. တဲဝဲဒၣ်ဒ်အံၤ တဲဝဲဒၣ်တၢ်ဂ့ၢ်န့ၣ် တဲဝဲဒၣ် ဖဲလၢတၢ်ကဲထီၣ်သးန့ၣ် တဲဝဲဒၣ်မ့ၢ်နီၤ မ့မ့ၢ်လၢကိးဒၣ်လၢ ဝါမလးနီၤ ဝါမလးစခန်းတဖျၢၣ်အံၤမ့ၢ်နီၤ ဘၣ်တၢ်ထီၣ်ခးဝဲဒၣ်သၢဘျီညါလံတဲဝဲ ထီၣ်ခးတန့ၢ်ဘၣ်. ဒီး 2023 2024 အခါန့ၣ် ဖဲန့ၣ်အခါန့ၣ် ပှၤထီၣ်ခးသၢဘျီလံ ထီၣ်ခးတန့ၢ်ဘၣ်. ဘၣ်ဆၣ်သနာ်က့ ဖဲ 2025 လါမးၡး 28 သီနံၤ ဂီၤခီ 6 နၣ်ရံၣ်န့ၣ် တၢ်ထီၣ်ခးဖဲန့ၣ် တၢ်ဒုး ယံာ်ဝဲ 2 နၣ်ရံၣ် တုၤဖဲ 8 နၣ်ရံၣ်တခီဝံၤအလီၢ်ခံန့ၣ် တၢ်စုကဝဲၤပီးလီသ့ၣ်တဖၣ်အံၤ အဝဲခီပညီကျိချံလီၤစှၤ, ကျိချံလီၤစှၤဝဲဒၣ်ဝံၤအလီၢ်ခံဒီး တဲဝဲဒၣ်ဖဲန့ၣ်န့ၣ် အဝဲဒၣ် အဝဲကရံၣ်နံၤသုးန့ၣ် ဂုၤလီၤက့ၤလီၢ်ခံ, ဂုၤလီၤက့ၤလီၢ်ခံဒီး အဝဲမၤပှဲၤထီၣ်က့ၤတၢ်စုကဝဲၤဂံၢ်ဘါဒီး မၤအါထီၣ်ပှၤနီၣ်ဂံၢ် ဒီးနီၤဖးလီၤထီၣ်ပှၤနီၣ်ဂံၢ် အဆၢကတီၢ်အခါန့ၣ် ဖဲလါမးၡး 29 သီအနံၤန့ၣ် တၢ်တယာ်ဝဲဒၣ်လၢသုးမီၤစိရိၤန့ၣ် အစံၣ်ဖဲတၢ်တနၤန့ၣ်လီၤ. စံၣ်လၢမုၢ်နၤခီဖဲန့ၣ်, ဒီးတုၤဝဲလၢလါမးၡးအသီ 30 အနံၤန့ၣ် ဖဲန့ၣ်ကရံၣ်နံၤသုးပာ်ဖှိၣ်တပၤန့ၣ် လဲၤထီၣ်သဖိကဒီးသုးကလၢၤအခါန့ၣ် တဲဝဲဒၣ် လၢသုးကလၢၤအပူၤန့ၣ် သုးမီၤစိရိၤသ့ၣ်တဖၣ်တအိၣ်နီတဂၤလၢၤဘၣ်, ဒီးအိၣ်တ့ၢ်က့ၤဒၣ်ထဲအပှၤသံကၠိၣ်လွံၢ်ကၠိၣ်ဒီး အကျိချံ 11 က့ၢ် တစဲးတမှဲၤဖိလီၤတအါဘၣ်, ပမၤန့ၢ်က့ၤတၢ်သ့ၣ်တဖၣ်န့ၣ်လီၤန့ၣ် ကရံၣ်နံၤအသုးခိၣ်လၢမ့ၢ်ဝဲ ကရံၣ်နံၤ army အသုးခိၣ် အဝဲသုးခိၣ်ဒိၣ် ဘိၣ်နၢ်န့ၣ် အဝဲစံးဘၣ်ဝဲဒၣ်ဝ့ၢ်တကူၣ်တၢ်ကစီၣ်န့ၣ်လီၤ. တဲဝဲဒ်န့ၣ် ယာဉ်တပ်ဖွဲ့အတွင်း ကရင်နီတော်လှန်ရေးပူးပေါင်းတပ်ဖွဲ့ ရဲဘော်တစ်ဦး ကျဆုံးခဲ့ပြီး မစိုးရိမ်ရဒဏ်ရာရရှိသူ 10 ဦးကျော်ရှိကြောင်း စစ်ကောင်စီတပ်သားများအနေဖြင့် ဘောလခဲမြို့နယ် ရွာသစ်ကြားရှိ မိုင်းထိုင်ကျေးရွာရှိ ကာကင်းစခန်းသို့ ဆုတ်ခွာသွားခြင်းဖြစ်ကြောင်း သိရှိရသည်. ဒီးမ့မ့ၢ်လၢတၢ်ဒုးအကတီၢ်လၢတၢ်ထီၣ်ခးဝဲဒၣ်ဖဲလါမးၡး 28 သီဒီး တုၤဝဲလၢအသီ 30 အနံၤ တဲဒ်န့ၣ်မ့ၢ်နီၤ, ဖဲန့ၣ်လၢကရံၣ်နံၤသုးပာ်ဖှိၣ်တကပၤန့ၣ် ဟ့ၣ်လီၤက့ၤအသးသမူတဂၤ, ဒီးမ့မ့ၢ်ပှၤလၢအဘၣ်ဒိဘၣ်ထံး 11 က့ၢ် ဒီးတၢ်ဘၣ်ယိၣ်တအိၣ်ဘၣ်န့ၣ် ကအိၣ်ဝဲဒၣ်ဂၤ 10 စ့ၢ်ကီး, ဒီးသုးမီၤစိရိၤအပှၤလၢအပာ်တ့ၢ်က့ၤသုးကလၢၤလၢအဝဲစံၣ်ဖျိးတဖၣ်အံၤန့ၣ် အဝဲသ့ၣ်က့ၤအိၣ်က့ၤသုးက့ၤအသးဆူဘီလခဲအဝ့ၢ်ဒီးကိးဒၣ်လၢသဝီသီအဘၢၣ်စၢၤ ဖဲန့ၣ်လၢကိးဒၣ် မိုင်းထိုင် ကာကင်းစခန်း ဒီးသုးကလၢၤဖိလၢအကးဝဲဒၣ်သုးကလၢၤဖးဒိၣ်န့ၣ် ကာကင်းစခန်းန့ၣ် အဝဲသ့ၣ်က့ၤအိၣ်ဖှိၣ်ဝဲဒၣ်ဖဲန့ၣ်န့ၣ်လီၤ. တဲဝဲဒၣ် ဝါမလစခန်းမှာ ကိးဒၣ် ဝါမလစခန်းမှာ စကခ 2 မိုင်းနောင်းက လာပြီးတော့ လှုပ်ရှားတာ တစ်နှစ်ကျော်ပြီ ကုန်တော့မယ် ကုန်တော့မယ် sorry ကုန်တော့မယ် မကြာတော့ဘူး တပ်မ 66 ကလည်း ကုန်ပြီ ပဲခူးက အင်းမတပ်ကလည်း မရှိတော့ဘူး ဘောလခဲကတော့ ပြအောင်ချတော့မယ် sorry sorry ဘောလခဲကတော့ ပြအောင်ချတော့မယ် ကျွန်တော်တို့ အလုပ်လုပ်တဲ့အချိန်မှာ သွားသွားလာလာ မလုပ်ဖို့နဲ့ နေတဲ့နေရာမှာလည်း လေယာဉ်နဲ့ ဗုံးကြဲတာကို သတိထားပြီးတော့မှ ခိုင်ခိုင်မာမာနဲ့ ခိုင်ခိုင်မာမာနဲ့ ခိုလှုံနိုင်တဲ့ ဗုံးခိုကျင်းတွေ လုပ်ထားကြဖို့ မှာချက်တယ် sorry ပြောကြဖို့ မှာချက်တယ်ဟု KA စစ်ရေး ဗိုလ်ချုပ်မှူးကြီး ဗိုလ်နိုင်းက သတင်းဌာနက ပြောပါသည်. တဲဝဲဒၣ်ဒ်အံၤမ့ၢ်နီၤ, မ့မ့ၢ်လၢ ဝါမလမီၤစိရိၤသုးကလၢၤန့ၣ် မီၤစိရိၤသုးကလၢၤအပှၤသ့ၣ်တဖၣ်မ့ၢ်ဝဲဒၣ် စကခ 2 မိုင်းနောင်း အပှၤသ့ၣ်တဖၣ် စုဒုၣ်စုတီၤပီးလၢ် အပှၤသ့ၣ်တဖၣ်ဟဲဟူးဂဲၤဖဲအံၤန့ၣ် အိၣ်ဝဲဒၣ် တဲဝဲဒၣ်ထီၣ်ဘးတနံၣ်ဘျဲၣ်လံ, တယံာ်ဘၣ်ဒီးအလၢာ်လီၤ တဲဝဲ. မ့မ့ၢ်လၢတပ်မ 66 ဒီးလၢာ်လံ, မ့မ့ၢ်လၢပဲခူနီၤ ကိးဒၣ်လၢပကိနီၤ မ့ၢ်တဲနီၤ ပကိအင်းမအသုးတၢ်န့ၣ်ဟီဒုန့ၣ် တအိၣ်လၢၤဘၣ်, ဒီးဘီလခဲတကပၤန့ၣ် အဝဲ ပှၤကသဲးဝဲဒၣ်တုၤလၢအလၢာ်လီၤ, ကရံၣ်နံၤသုးကယါဝဲတုၤလၢအလၢာ်လီၤ လၢဘီလခဲတကပၤန့ၣ်, ဒီးအဲၣ်ဒိးဟ့ၣ်ပလီၢ်ဝဲဒၣ်ထံဖိကီၢ်ဖိကမျၢၢ်ဒ်စ့ၢ်ကီး, ဖဲလၢတၢ်ဟူးတၢ်ဂဲၤဒုးယၤတၢ်ဟူးတၢ်ဂဲၤအခါအံၤန့ၣ် ကမျၢၢ်သ့ၣ်တဖၣ်န့ၣ် တဘၣ်လ့လိာ်ဟးထီၣ် ဟးနါစူၤတဂ့ၤ, ဒီးမ်ကအိၣ်ပလီၢ်သးလၢတၢ်သဒၢအလီၢ် ဒီးကခူၣ်ဃာ်တၢ်ပူၤသ့ၣ်တဖၣ်လၢကျၢၤကျၢၤ, ဒ်သိးလၢကအိၣ်သဒၢသးလၢမီၤစိရိၤကဘီယူၤသ့ၣ်တဖၣ် မ့ၢ်ဟဲတၢၤလီၤမ့ၣ်ပိၢ် သုတဘၣ်ဒိဘၣ်ထံးတဂ့ၤအဂီၢ်န့ၣ် အဲၣ်ဒိးတဲပၠးကမျၢၢ်သ့ၣ်တဖၣ်ဒ်န့ၣ်စ့ၢ်ကီးအဂ့ၢ်န့ၣ်, အဝဲကရံၣ်နံၤသုးခိၣ်လၢအမ့ၢ်ဝဲဒၣ် ဗိုလ်မှူးကြီး ဗိုလ်နိုင်းန့ၣ် အဝဲစံးဘၣ်ဝဲဒၣ်တၢ်ကစီၣ်ဝဲၤကျိၤသ့ၣ်တဖၣ်န့ၣ်လီၤ. တဲဝဲဒၣ် ဝါမလစခန်း၌ အထိုင်ချတပ်စွဲထားသည့် စစ်ကောင်စီတပ်မှာ စကခ 2 မိုင်းနောင်း လက်အောက်ခံ ခလရ 82 တပ်ရင်းမှာ တပ်သားများ အထိုင်ချထားခြင်းဖြစ်ပြီး ဘောလခဲမြို့ ကာကင်းစခန်းတစ်ခုမှာဖြစ်ကြောင်း ဘောလမြို့ ခမရ 430 ခမရ 337 ခမရ 429 နှင့် စစ်ဗျူဟာအခြေတပ် တို့ရှိကြောင်း သိရှိရသည်. မ့မ့ၢ်လၢဝါမလသုးကလၢၤအံၤန့ၣ် အဝဲသ့ၣ်အသုးဝဲၤလီၢ်အိၣ်ဆီလီၤအသးအီၤဒ်န့ၣ် မ့ၢ်ဝဲဒၣ် စကခ 12 မိုင်းနောင်း စုဒုၣ်စုတီၤဖီလာ် ဒီးခီၣ်သုးရ့ၣ် 82 ဒီးအဝဲအပှၤသ့ၣ်တဖၣ်န့ၣ် ဆီလီၤအသးန့ၣ်လီၤ. ဒီးမ့မ့ၢ်လၢဘီလခဲတကပၤန့ၣ် မီၤစိရိၤကးက့သုးကလၢၤသ့ၣ်တဖၣ်န့ၣ် အိၣ်ဒံးဝဲဖဲဘီလခဲဝ့ၢ်ကပၤဒ်အမ့ၢ်ဝဲဒၣ် ခီၣ်ချ့သုးရ့ၣ် 430 ခီၣ်ချ့သုးရ့ၣ် 337 ဒီးခီၣ်ချ့သုးရ့ၣ် 429 သ့ၣ်တဖၣ်န့ၣ် အဝဲသ့ၣ်ဆီလီၤဝဲဒုးယၤဝဲၤလီၢ်အပှၤသ့ၣ်တဖၣ်ဟူးဂဲၤဝဲဒၣ်ဖဲန့ၣ်သ့ၣ်ညါဘၣ်န့ၣ်လီၤ. ယာဉ်တပ်စခန်းများကို ကာကွယ်ရန်အတွက် ကာကင်းစခန်းဖြင့် ဝါမလစခန်းကို မိုင်းထိုင်စခန်း 12 မိုင် တပ်ကုန်း၊ လေးမိုင်တပ်ကုန်းတို့ရှိရာ ယခုအခါ မိုင်းထန်းစခန်းနှင့် လေးမိုင်တပ်ကုန်းသာ ကျန်ရှိတာကြောင့် မတ်လ 19 ရက်နေ့မှစ၍ ဘောလခဲမြို့ရှိ စစ်ကောင်စီတပ်စခန်းများကိုလည်း ကရင်နီတော်လှန်ရေးပူးပေါင်းတပ်ဖွဲ့များက ထိုးစစ်ဆင်တိုက်ခိုက်လျက်ရှိရာ ယနေ့ချိန်အထိ တိုက်ပွဲပြင်းထန်နေဆဲဖြစ်ကြောင်း သိရှိရသည်. ဒ်န့ၣ်အသိးစ့ၢ်ကီးနီၤ, မ့မ့ၢ်လၢသုးမီၤစိရိၤအသုးကလၢၤလၢအမ့ၢ်ဝဲဒၣ်နီၤ, အဝဲတြီဆၢဃာ်ဝဲကးက့သုးကလၢၤ ခီပညီသုးကလၢၤဖိလၢကးဝဲဒၣ်အဝ့ၢ်ဖးဒိၣ်သ့ၣ်တဖၣ်အံၤန့ၣ် လၢဝါမလၢ်စခန်းဒီး မိုင်းထန်းစခန်းန့ၣ် အိၣ်ဝဲဒၣ် ဒီးအိၣ်ဝဲဒၣ်ဒ်သိး ကိးဒၣ်လၢဝါမလၢ်စခန်း မိုင်းထန်း သုးစခန်းနီၤ သုးကလၢၤ ဒီး 12 မိုင်တပ်ကုန်း လေးမိုင်တပ်ကုန်း တဖၣ်န့ၣ်လီၤ. ဘၣ်ဆၣ်သနာ်က့ဆၢကတီၢ်ခဲအံၤန့ၣ် မိုင်းထန်းစခန်း ဒီးအဝဲဒၣ် အဝဲလေးမိုင်ကုန်း စခန်းတဖၣ်န့ၣ်ဖျိးလံ အဝဲ အိၣ်တီၢ်စခန်းဆံးဆံးဖိခံဖျၢၣ်လၢအမ့ၢ်ဝဲဒၣ်ကိးဒၣ်လၢ မိုင်းထန်းစခန်းဒီး လေးမိုင်ကုန်းစခန်း sorry အိၣ်တီၢ်ဝဲစခန်းခံဖျၢၣ်လီၤမ့ၢ်နီၤ. မ့မ့ၢ်ဒ်သိးလၢစခန်းအဂၤသ့ၣ်တဖၣ်ဖျိးလံ ဝါမလၢ်စခန်းန့ၣ်ဖျိးလံမ့ၢ်နီၤ အိၣ်တီၢ်ဝဲဒၣ် မိုင်းထန်းစခန်းဒီး လေးမိုင်ကုန်းစခန်းခံဖျၢၣ်လီၤ. ဒီးဖဲမတ်လ 19 သီနံၤန့ၣ် လၢဘီလခဲဝ့ၢ်တကပၤန့ၣ် အဝဲသုးမီၤစိရိၤဒီးကရံၣ်နံၤသုးပာ်ဖှိၣ်တကပၤန့ၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ. တုၤလၢခဲခဲအံၤတၢ်ဒုးစဲးကဲထီၣ်ဝဲဒံး အဖီခိၣ်ဒီးတၢ်ကဆှဲဝဲမီၤစိရိၤသ့ၣ်တဖၣ်တုၤလၢအလၢာ်န့ၣ် အဝဲကရံၣ်နံၤအသုးခိၣ်လၢအမ့ၢ်ဝဲ အဝဲဘိၣ်နါအံၤန့ၣ် စံးဝဲဒၣ်န့ၣ်လီၤ. အဝဲတၢ်ဂ့ၢ်တၢ်ကျိၤလၢကရံၣ်နံၤတကပၤ ဒီပုၢ်ဒီဝဲၢ်မ့ၢ်နီၤ လၢပကညီတကပၤစ့ၢ်ကီးဒုးယၤတၢ်ဟူးတၢ်ဂဲၤအိၣ်လီၤမ့ၢ်နီၤ. ဒီပုၢ်ဒီဝဲၢ်သနာ်က့န့ၣ် အဝဲတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်န့ၣ် အဝဲတဝံၤတတဲာ်ဒီးတၢ်တရၤလီၤဒံးဘၣ်အဃိဒီး ခါလၢကဟဲမးဒီးပကတဲပၠးက့ၤဒီပုၢ်ဒီဝဲၢ်မ့ၢ်နီၤ. Okay ဒီပုၢ်ဒီဝဲၢ် ဒ်လဲၣ်ဒ်လဲၣ်ဂ့ၤမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအီၤန့ၣ်လီၤ. တၢ်ဘျုးကိးဂၤဒဲးအဂီၢ်န့ၣ် ဟါနၤလၢအဂ့ၤခဲလၢာ်နီၤ.